သီ 14 သီ, လိၣ်ဂီၤနံၤဒီးလါစ့, လါလီၤ 10 စဲး, လါနွံစ့, ကထီၣ်ဒီးလါဃီ, နံၣ် 2063 သၢ, တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ်, လၢခံဘျုးခံဖှိၣ်ဘၣ် สถานีวิทยุ FM 104.50 เมกะเฮิรตซ์ နီၤ, วิทยุวัดฝายหิน နီၤ, စံးဘျုးစံးဖှိၣ် ท่านอาจารย์ วิศวัฒน์ วรกิจโจ လၢဟံးန့ၢ်ပတၢ်ဆီၣ်တၢ်ဆဲးလၢဃိာ်ဂီၤထံး လဲၤပျၢ်ထီၣ်ဝဲဒၣ်လၢ วัดฝายหิน ဒီးတတီၤဒီး လီၤဆီဝဲဒၣ်လၢပှၤလၢအအိၣ်လၢခူလၢဝ့ၢ် မ့ၢ်ကနၣ်ဒီးစ့နီၤ, လၢစဝီၤလၢအဘူးလၢ วัดฝายหิน န့ၣ်ကျါန့ၣ်နီၤ, ก็ขอขอบคุณท่านอาจารย์ แล้วก็ขอบคุณสถานีวิทยุ FM 104.50 เมกะเฮิรตซ์ ที่วัดฝายหิน ที่ได้เมตตารับสัญญาณ จากวิทยุ FM 103.50 เมกะเฮิรตซ์ เสียงธรรมจากวัดจันทร์ รายการนี้ก็เป็นรายการเสียงธรรมจากวัดจันทร์ ภาคภาษาปากญอ จะมีในวันพฤหัสบดี วันศุกร์ ช่วงเวลา 2 ทุ่มถึง 3 ทุ่มนะ เพราะฉะนั้นก็ขอขอบคุณ ณ ที่นี่ด้วย အန့ၣ် ပစံးဘျုးစံးဖှိၣ်လံမး လၢ စထါနံၤလၢအအါထီၣ် မ့မ့ၢ်လိၣ်ဂီၤဂီၤခီဒီး လၢ คลื่นสีขาว ဒီး တစထါနံၤဒီး အန့ၣ်ခါန့ၣ် လိၣ်ဂီၤနံၤနီၤ တၢ်တနံၤညါအံၤဒီး စံးဘျုးစံးဖှိၣ်စုလၢက တိတၢ်တဲတၢ်တစိၢ်တၢ်စီတၢ်ဆိမိၣ်ဆိကမိၣ် ဒီးမုၢ်ကီၢ်ကနၣ်ဒီးလၢ ท่านอาจารย์ ดอกเตอร์มหาธนดร ဒီး ท่านอาจารย์ประหลัดสุชาติ တိတၢ်တဲတၢ်ဟဲတိၢ်နီၣ်ပှၤမုၢ်ကီၢ်လၢ 6 နၣ်ရံၣ်အဘျဲၣ်လံနီၤ, ဒီးဘျုးလၢ်မံၤဘျုးလၢ်စၢ် ဒီး တၢ်ဆၢကတီၢ် လၢဝဲဒၣ်ပှဲၤဒၣ်ဒ်န့ၣ်လံနီၤ, ဒီးစံးဘျုးစံးဖှိၣ်က့ၤ တၢ်ဆၢကတီၢ်လၢတၢ်တနံၤညါအံၤ တနံၤညါအံၤန့ၣ် စံးဘျုးစံးဖှိၣ် ประกาศอนุโมทนา ခါဆ့နီၤ, မုၢ်ကီၢ်လၢအမၤဘူၣ်တၢ်ဝဲန့ၣ်ဒီး ท่านอาจารย์ ดอกเตอร์ ကွဲးနီၣ်ဒီးဝဲကါနီၤ, ကွဲးနီၣ်ဒီးဝဲ လၢတၢ်တနံၤညါအံၤန့ၣ် န့ၢ်အါထီၣ်ဒီးလၢအဂၤတၢ်မၤဘူၣ် လၢစထါနံၤဝံထယိ ပကမၤဝံထယိခါဃီဒီးကူတံၢ် တနံၤညါန့ၣ် အါထီၣ်တဂၤလီၤနီၤ, တနံၤညါအါထီၣ်တဂၤဒီး စံးဘျုးစံးဖှိၣ်ဒီး ท่านอาจารย์ มหาธนดร နီၤ, လၢဒီးဒဲခံဟဲတိတၢ်ဝံၤဒီး ဆၢကမၤဘူၣ်ဒီးပှၤဒီးက့ၤဒီး ပတန့ၢ်မၤဘူၣ်တၢ်ဒုးအီၤဒီး နကီၢ်အလိၣ်ဂီၤမ့ၢ်ချုး မၤဘူၣ်ဒီးစထါနံၤဝံထယိတမၢတပီၢ်, တမၢတပီၢ်, ဒီးစံးဘျုးစံးဖှိၣ် อนุโมทนา ဒီးက့ၤ လၢမုၢ်ဆါဖှံအိၣ်ဆူၣ်အိၣ်ချ့နီၤ, န့ၣ် မၤဘူၣ်ဒီးပှၤတနံၤညါတဂၤလီၤ, မ့မ့ၢ်လၢအဂၤ လဲၣ် လၢဝံထယိခါ, ဝံထယိခါတဂၤ, ဒီးစံးဘျုးစံးဖှိၣ်ဒီးလၢ ဖု လၢမၤဘူၣ်တၢ်လၢအဂၤ စးလါလၢနီၣ်ဒဲ လၢနိၣ်ဂီၤခံ, စးလါလၢနိၣ်ဂီၤခံတီၢ်ခဲအံၤန့ၣ် နီၢ်ကလၢ စဲးယတၢ်တိၢ်န့ၣ်တမၢလံန့ၣ် အိၣ်ဒီးလၢဖံနီၤ, ဖံနီၣ်ဂ့ၤ ဖံ သုလ့ၣ်ခါမိၢ် ကံရတံၣ်ကီၢ်ကူၣ် လၢဘၣ်ဒ့ၣ်ဒီးစဲးပီၢ်, ဟီဒီးဖုဖးနူ ကံရတံၣ်ကီၢ်ကူၣ် လၢဘၣ်ဒ့ၣ်ဒီးစဲးပီၢ်, ခံဂၤန့ၣ် မၤဝဲဒၣ်တဂၤစဲးပီၢ် တဂၤလၢထဲတမၢ, ဟီဒီး ဖါတံၣ်ဒံးနၣ် ပြးဖိ, ဒံးနၣ်ပြးဖိ ဒီးအ ครอบครัว လၢအဂၤ ကဲးနီၣ်တပီၢ်, လၢကဲးနီၣ်တပီၢ်, လၢအဂၤ အီၤမုၢ်ကီၢ်လၢဂၤအမၤဘူၣ်ဝဲ လၢစထါနံၤတပီၢ်က့ၤမးလဲၣ် ဖါတံၣ်ဒံးနၣ်, လၢစတၢ်နံၣ်တပီၢ် ဟီဒီးမၤဘူၣ်ဒီးလၢနီၢ်ဂီၤခံတပီၢ်, မ့ၢ်အီၤ, အန့ၣ်ဒီးစံးဘျုးစံးဖှိၣ်လၢတၢ်နံၤညါအိၣ်ပှဲၤပှဲၤဒ်အံၤလၢအဂၤ တၢ်မၤဘူၣ်တီၢ်ခဲအံၤ လၢနီၢ်ဂီၤခံန့ၣ် တၢ်ခဲန့ၣ်န့ၣ် ခံမၢတပီၢ်လံနီၤ, ခံမၢတပီၢ်လံ လၢအမၤထီၣ်စးလါ တၢ်ခဲန့ၣ် အတၢ်အိၣ်ဒံးအထူၣ်ဒံးနီၤ, အထူၣ်ဒံး, န มีส่วนร่วม ဒီးဟဲ ร่วม စ့နီၤ. အတၢ်ဆၢကတီၢ်တၢ်နံၤညါအံၤ မူခိၣ်စူၤလီၤဃါဃ့, စူၤကွၢ်မူခိၣ်စူၤဖးရၣ်တၢ်နံၤညါအံၤ တၢ်ဖံးတၢ်မၤ ပမၤတၢ်မုၢ်ဆ့ၣ်ဂီၤဟါ, ပမ့ၢ်တဲလၢတၢ်မၤ, တၢ်လၢတၢ်မၤအံၤန့ၣ် တၢ်ဖံးတၢ်မၤ ကိးလၢဂၤန့ၣ် ပဘၣ်မၤဒၣ် တၢ်မၤန့ၣ် တဂၤတဂၤန့ၣ်ဒီး ပခုထီၣ် ပတၢ်မၤ တလီၤဂာ်လီၤစၢ်ဘၣ်, အိၣ်လၢပတၢ်လီၢ်တၢ်ကျဲ လၢပခုထီၣ်တနီၤ, လၢပတၢ်စံၣ်ခီစံၣ်ညါတနီၤ, လၢပတၢ်စ့တၢ်ဘၣ်တဂၤတဂၤနီၤ, မ့ၢ်ကဒီး အိၣ်လၢတၢ်အိၣ်တၢ်ဆိးတဂၤတဂၤဒၣ်က့နီၤ, ဒီးပတဲလၢ ပန့ၢ်ဘၣ်တၢ်စ့တၢ်ဘၣ်တဂၤတဂၤနီၤ, အဒိဒ်သိးပကဲတူၢ်ကဲစီၤခါဒီး ပတၢ်မၤအိၣ်ဒၣ်ဝဲတကးနီၤ, ဒီးကဲမုၢ်ဂၤဖါတံၢ်မၤဆံးမၤဃုဒီး အတၢ်မၤအိၣ်ဒၣ်ဝဲတကး, ကဲစရၣ်မီၤယါနီၤ, ဒီးတၢ်မၤအိၣ်ဒၣ်ဝဲတမံၤ, ကဲယၤစးတၢ်မၤအိၣ်ဒၣ်ဝဲတမံၤ, ကဲခူနီၤ စရၣ်စိတာ်ဒီး အတၢ်အိၣ်ဒၣ်ဝဲတမံၤ, အန့ၣ်ပကိးလၢအလၢ်လၢ်လၢအခုၣ်ဆၢၣ်, တဂၤတဂၤဒၣ်ဝဲအခုၣ်ဆၢၣ်အိၣ်, မ့ၢ်တၢ်မၤတမံၤတမံၤဒီး ပလဲၤမၤစၢၤလၢစါစ့ နီၤ လဲၤခါလဲၣ်လၢအကြၢးလၢအတၢ် ဒီးမၤစၢၤလၢစါစ့ တခီတဘျီ မ့ၢ်ဒီး လၢအခုၣ်ဆၢၣ်န့ၣ်ဒီး ဘၣ်အိၣ်ဒၣ်ဝဲတဂၤတဂၤတၢ်ဒၣ်ဝဲ, အန့ၣ်တၢ်မၤ, တၢ်မၤဘၣ်မံဝဲကး ပမၤလၢမၢလၢအိၣ်စ့ဆိးစ့, တမ့ၢ်လၢပမၤလၢ မၢလၢ ပတၢ်လၢထီၣ်ပှဲၤထီၣ်တၢ်အိၣ်ရးနီၤ, တဘၣ်မ့ၢ်လၢမၤတၢ်ရးဒီးတၢ်အိၣ်ရး မၤစှၤအိၣ်စှၤ, ဘၣ်ဂၤမၤရးအိၣ်ဒီး တအိၣ်ဘၣ်အိၣ်က့ အိၣ်လၢတၢ်ဟူးတၢ်ဂဲၤတၢ်မုာ်အီၤစၢၤအီၤဒီးတမံၤဒီးက့ ဘၣ်လီၤ, ဘၣ်နီၢ်နီၢ် အဂၤမၤတၢ်ဖံးတၢ် ပကိးလၢတၢ်အိၣ်, ပမ့ၢ်တဲတၢ်အိၣ်, တၢ်အိၣ်န့ၣ် ဒ်သိးပကဲစ့ထ့, ပကဲစ့ထ့န့ၣ် အတၢ်အိၣ် ပကိးလၢစ့ထ့ စ့ထံ ပဝဲဆိန့ၣ် ပမၤတၢ်ကိးမံၤကိးကန့ၣ် ပစးလီၤကျိၣ်စးလီၤစ့ကိးဂၤ စးလီၤကျိၣ်စးလီၤစ့, စးလီၤတၢ်ဒိၣ်ထီၣ်ထီထီၣ် တၢ်စ့တၢ်ဘၣ် ပမၤတၢ်မၢလၢ ပမၤတၢ်န့ၣ်မၢ ပစ့အိၣ်မ့ၢ်မၤတၢ်မၢလၢ ပတၢ်ပအိၣ်စ့ အန့ၣ်တဂၤတဂၤ တလီၤဂာ်လီၤတၢ်စးကံဘၣ် တဲတသ့, ဘၣ်နီၢ်မၤတၢ်ဖုၣ်လၢန့ၢ်ဘၣ်စ့ ဘၣ်ဂၤမၤတၢ်ဖုၣ်လၢအိၣ်စ့, ဘၣ်ဂၤမၤတၢ်မၢလၢအဂၤ အတၢ်လၢထီၣ်ပှဲၤထီၣ်တမံၤတမံၤတကးတကး, အန့ၣ်န့ၣ် အန့ၣ်လၢတၢ်မၤ တၢ်ဖံးတၢ်မၤ န့ၣ် အန့ၣ်ဖါတံၢ် တံၢ် နၤနၤတၢ်တပှၢ် န့ၣ်လၢ်လံနီၤ အံၤဂၤ အံၤခါနၤဂၤလဲၣ် နတဲ ဖါတံၢ်ညါလဲၣ် ဒိ ဒိခါနီၤ ဒိနၤဂၤဖုလဲၣ် အတံၢ်ဖုလၢပီၣ်ဆၢခံန့ၣ် အစးမၤ စတၢ်နံၤဝံတယုၢ်ဧါ မၤတၢ်နၤဒီးနတဲ စ့စ့စ့ စံးဘျုးစံးဖှိၣ်ဒီး စး ဂ့ၤလံဂ့ၤလံ အန့ၣ်အဂၤ ဖါတံၢ်ဘံလုနီၤ ဟ့ၣ်လီၤဒီးပှၤဒီးခဲအံၤ စကမၤဘူၣ်အဂၤ လၢစတၢ်နံၤဝံတယုၢ် တမ့ၢ်အကစၢ်ဘၣ် အဂၤ ဖါတံၢ်ဒွဲခါ, ဖါတံၢ်ဒွဲခါန့ၣ် အိၣ်လၢပီၣ်ဆၢခံမ့ၢ်, လၢပီၣ်ဆၢခံ, တံၢ်ဒွဲခါ လၢ ห้วยตอง တပီၢ်, မၤတၢ်တပီၢ်န့ၣ် စံးဘျုးစံးဖှိၣ်နမူတနၤ, အန့ၣ်ဒီး မုၣ်ကီၢ်တဲလၢတၢ်မၤဘၣ်လၢ ဖါတံၢ်ဟဲအိၣ်ပှၤဒီး အဂၤ ပဝံထူၣ်အီၤန့ၣ်ဂၤစၢၤ ပမၤဒ်လဲၣ်ကလီၤ တဲဒၣ် တၢ်မၤန့ၣ် ပမၤတၢ်န့ၣ် ပလၢပတၢ်စးဘၣ်န့ၣ် ပမုာ်လၢပတၢ်လၢထီၣ်ပှဲၤထီၣ် တၢ်အိၣ်တၢ်ဆိး တၢ်အါထီၣ် မုာ်ထီၣ် ဂ့ၤထီၣ် ဒိၣ်ထီၣ်ထီထီၣ် တၢ်အိၣ်ထီၣ် တၢ်စၢထီၣ် ကိးဂၤ ကိးလၢဂၤခီလီၤ. လီၤဆီဝဲဒၣ်လၢပမၤလိမၤဒိးတၢ် မၤလိမၤဒိးလီၤ မုာ်လၢတၢ်စံၣ်ညီၣ်အိၣ်, တၢ်စံၣ်ညီၣ်အိၣ်ဒီးမၤတၢ်, ဘၣ်မၤလိတၢ်ဖျိ မ့ၢ်တန့ၢ်တၢ်မၤဒီးဖးနးက့ၤ ပကလီတၢ်နီၢ်ကီၢ်တဲတဲန့ၣ် ပစးလီၤန့ၢ်တၢ်မၤ, မၤဝံၤ မုာ်လၢ တၢ်အိၣ်တၢ်ဆိးဒိၣ်ထီၣ်စ့ထီၣ်, တၢ်အိၣ်တၢ်စၢထီၣ်, လီၤဆီဒၣ်ပမၤတၢ် ပကိးလၢ ราชการ ราชการ ပကိးလၢက့လး, ပမၤတၢ်ဟ့ၣ်လၢန့ၢ်ဘၣ်က့လး, က့လးမ့ၢ်တအိၣ်န့ၢ်ဘၣ်ဒီး ပမၤမၤလဲၣ်မၤကါမၤတၢ်တမံၤ ဟ့ၣ်လၢန့ၢ်ဘၣ်က့ န့ၢ်ဘၣ်က့ ကိးလၢဂၤ, မၤတၢ်မ့ၢ်န့ၢ်ဘၣ်က့ဒီး ဒ်သိးမၤမုာ်တကဲး, မ့ၢ်တန့ၢ်ဘၣ်က့ဒီး မၤတပီမုာ်ဧါ, မ်ယၤဒီးမၤဃီလီၤအိၣ်တနီၤက့, ကီမံကီစးကဘၣ်ဆံးဆူလီၤဝဲအသးဒ်န့ၣ် တဲကနၤလၢတၢ်လၢပမၤဝံၤန့ၣ် ပတလၢထီၣ်တပှဲၤထီၣ်ဘၣ်. ဒ်လဲၣ်ကလီၤ ဘၣ်ဘျီပမၤတၢ်မ့ၢ် အတလၢထီၣ်ပှဲၤထီၣ်ဘၣ်. အတလၢထီၣ်ပှဲၤထီၣ်န့ၣ် အခီၣ်ထံးခီၣ်လိၤဟဲဒ်လဲၣ်ကလဲၣ် အခီၣ်ထံးလီခီၣ်လိၤ လၢပမၤဒ်လဲၣ်ကလဲၣ် လၢပတၢ်လၢထီၣ်ပှဲၤထီၣ်န့ၣ် ပတဲဃံက့ၤမးနီၤ. ဒ်သိးလၢအကဲပကိးလၢအဂၤ စ့ထ့အစးခိၣ်မ့ၢ်န့ၣ် ပတဲဃံလံက့ၤမး, အူအါကစးခါန့ၣ် ပတဲဘၣ်နၤဃံလံ. အန့ၣ်ဒီး နဂၤမ့ၢ်မၤတၢ်လွံၢ်ကၢ်န့ၣ်ဒီး တၢ်အိၣ်တၢ်စၢလီၤ, ကျိၣ်အိၣ်စ့အိၣ်စ့ဆိစ့. မ်ယၤတၢ်ဟါညါအံၤန့ၣ် တၢ်နံၤညါအံၤန့ၣ် တၢ်နံၤညါဟဲတဲဘၣ်ဃးလၢတၢ်အဂၤ တၢ်မၤနွံကၢ်, နမၤန့ၣ် နမ့ၢ်တၢ်နွံကၢ်အံၤန့ၣ် နမ့ၢ်မၤတၢ်နွံကၢ်ခဲအံၤန့ၣ် နတကဲစ့ထ့ဒီး နတၢ်တအိၣ်တစၢဒီး ဒ်မၤဒ်နးန့ၣ် ပဘၣ်ဆှဲးအီၤ တဒ်ကၢ်ပဘၣ်ဆှဲး တဘၣ်မၤဘၣ်, ပတဲကနၤဝံၤဒီး တဘၣ်မၤဒ်အံၤဘၣ်, တဘၣ်မၤဒ်အံၤဘၣ်. အဝဲဒၣ်နွံကၢ်တဲဒၣ် နွံကၢ် မၤဝံၤဒီး နတၢ်တအိၣ်တစၢဘၣ်တဲဒၣ်, မၤဝံၤတၢ်အိၣ်တအိၣ်တစၢဘၣ်. အတကိးတမံၤ, တကိးတမံၤ, အတကိးတမံၤန့ၣ် တဲဝဲဒၣ်ဒ်အံၤ, တကိးတမံၤန့ၣ် အဂၤ န့ၢ်ဘၣ်စ့, န့ၢ်ဘၣ်စ့, န့ၢ်ဘၣ်စ့ဝံၤဒီး ဟးဃုတၢ်လၢတၢ်မုာ်အီၤတထံၣ်ဃီ, ယခါန့ၣ် အကလီၤ ကဘၣ်ဃးလၢတၢ်မုာ်အီၤ တၢ်စူၤအီၤစွဲအီၤဂၤ စူၤအီၤစွဲအီၤစ့ လၢတဖၣ်တဆိကမိၣ်ဘၣ်, ပကိးလၢ รายจ่าย န့ၣ် รายจ่าย ရးနဂ့ၤ รายรับ ခီပညီမုာ်အီၤအါနဂ့ၤလၢ န့ၢ်ဘၣ်, အဒိဒ်သိးတနံၤ ပန့ၢ်ဘၣ်စ့ ပလဲၤမၤတၢ်တနံၤစၢပီၢ် မၤတၢ်န့ၢ်စ့တနံၤစၢပီၢ်, ဝံၤဒီးက့ၤပှ့ၤအီၤတၢ် ပှ့ၤတၢ်လၢ န့ၢ်ဘၣ်စၢပီၢ်ဝံၤဒီးပှ့ၤတၢ်လၢစဲးပီၢ် ကခီန့ၣ်အီၤန့ၣ် အန့ၣ်ကမၣ်ထီၣ်ခံပီၢ်လံအီၤ, အန့ၣ်နမ့ၢ်မၤဒ်န့ၣ်န့ၣ် နတၢ်တအိၣ်ဧါ, တလၢတၢ်တပှဲၤဒီးတၢ်တအိၣ်တစၢနီၢ်ခီဘၣ် ခီပညီ အဂၤ န့ၢ်ဘၣ်စ့ ဒီးမုာ်အီၤရးနီၣ်ဂ့ၤ, ခီပညီ မုာ်အီၤရးနီၣ်ဂ့ၤန့ၢ်ဘၣ်, အန့ၣ်ခါန့ၣ်ဒီး တၢ်လၢထီၣ်ပှဲၤထီၣ်တအိၣ်ဒီးနီၢ်က့ဘၣ်, အန့ၣ်ဒီးနတၢ်တအိၣ်တစၢနီၢ်ခီဘၣ်, နဖးစ့တစ့နီၢ်ခီဘၣ်, အိၣ်ထဲဒ့ကဒ့ကမၣ် ပှၤတနံၤအိၣ်မး ပှၤန့ၣ်အိၣ်န့ၣ်ခါန့ၣ် တဘၣ်မၤ ပန့ၣ်စ့စၢပီၢ် အစှၤတဒၢပမုၢ်အဂီၢ် ခံပီၢ်အိၣ်ဂ့ၤဂီၢ်တပီၢ် ကူညၣ်ကီးဒံးမး ကူညၣ်ကီးဒံး အန့ၣ်တခါနီၤ တမံၤဒီး ဒီးတမံၤဒီးန့ၣ် တဲဝဲဒၣ် မၤတၢ်ညါလဲၣ် တကွၢ်လၢတၢ်မဲာ်ညါဘၣ်, တကွၢ်တၢ်ဆူညါပၢ်ဘၣ်, ကွၢ်လီၤတၢ် မၤဖံးဆါကၠိ ကွၢ်လီၤတၢ် တီၢ်ခဲအံၤ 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 န့ၣ်ပှဲၤလဲၣ်ဒီးမုၢ်အပှဲၤန့ၣ် တဖးန့ၢ်ဘၣ် ခီပညီတဖးန့ၢ်စ့ဘၣ် တဖးန့ၢ်တၢ်ဃၢတၢ်ဃီ တကွၢ်တၢ်ဆူညါပၢ်ဘၣ်, ไม่มองอนาคต อนาคตတၢ်ဆူညါပၢ် န့ၣ် န့ၢ်ဘၣ်ပှဲၤန့ၣ် မုၢ်အပှဲၤန့ၣ် အန့ၣ်န့ၣ် နတၢ်အိၣ်တၢ်စၢၤတိၢ်တၢ်ယံၤ အဃိညါတဖးန့ၢ်တၢ်ဘၣ်န့ၣ် တဖးန့ၢ်ဘၣ် ပဘၣ်ဖးအီၤက့ၤ ဖး မုၢ်အီၤစ့ ဘၣ်ဖးန့ၢ် အန့ၣ် တကးဒီး ဒီးတကးဒီးန့ၣ် တကးဒီးန့ၣ် သၢကးတကး လၢတၢ်ဆိကမိၣ်ဘၣ်အံၤ တလိၣ်ဒံးဘၣ် လၢပကဃ့ဖးဒံးဘၣ် ခီဆူခံဒီး သုမ့ၢ်တၢ်နံၤညါမၤပှဲၤန့ၣ် မၤဖးလိၣ်ဂီၤနံၤ တၢ်နံၤညါ မုၢ်အခီၣ်ဆၢ တၢ်လါညါအံၤ တလိၣ်ဒံးဘၣ် ဘၣ်ဂီၤဒ်သိးဖိဒံဖိသၣ်နီၤဘၣ်နီၤ ပနီၢ်စပျိဒ်န့ၣ် ပနံၣ်ပလါဆူညါပၢ် ပဟးဃုတၢ်န့ၣ်ရၣ်ဒ်န့ၣ် တလိၣ်လၢပဘၣ်အီစ့ တဘၣ်ဖးစ့ဒံးဘၣ်, တၢ်ဃၢတၢ်ဃီၣ်တဘၣ်ဃုဒံးဘၣ်, တၢ်လီၢ်တၢ်ကျဲတၢ်မံၤဂ့ၤကဂ့ၤမး မ့ၢ်ဒၢမ့ၢ်လီၢ်မ့ၢ်ညါလဲၣ်, ခီလၢတကဲဒီး ခီလၢသးပှၢ်ဒီးတကဲဒီးန့ၣ်, အန့ၣ်န့ၣ် တဘၣ်ဆိကမိၣ်တၢ်ဒ်န့ၣ်ဘၣ်. မ့ၢ်စ့ခဲလၢာ် မ့ၢ်ဘၣ်မၤကယီ မၤဒ်သံၣ်ဒ်ဂ့ၤ ဒ်ဆိဒ်ဂ့ၤ ဒ်သိးပမၤပြကါန့ၣ်, ပြကါန့ၣ်ဒ်န့ၣ်ဒီး နမၤလၢနညါဘီၣ်ဒ် နနံၣ်စှၤဒ်န့ၣ် နဘၣ်ဟ့ၣ်လီၤစှၤဒီး နမၤလၢနသးပှၢ်တနံၣ်အါတထံၣ်ဃီန့ၣ် နဘၣ်နး နဘၣ်တ့ၢ်လီၤရၣ် တကးဃီန့ၣ် တၢ်ဆံးတၢ်ကျၢၤဒ်န့ၣ်က့ၤ, တၢ်ဆံးတၢ်ကျၢၤန့ၣ် နဘၣ်အဂၤ မၤဘျီကဲ ဘျီကဲ ဘျီကဲ မ့ၢ်တဲလၢစိတဲတၢ် เก็บหอมรอมริบ ကန့ၣ်ဂၤနီၤ, ပဘၣ်ဖးဘျီကဲ ဘျီကဲ ဒီး အကအါထီၣ်ဝဲဘျီကဲ ဘျီကဲ ဒိၣ်ဒိၣ်ဆံးဆံး ပှၤလၢတၢ်အိၣ်တၢ်စၢၤန့ၣ် ဆိကမိၣ်နၤကန့ၢ်တၢ်ကျိၣ်စ့တထံၣ်ဃီ ပြူၤပြူၤမ့ၢ်ဒံးဘၣ်, အမၤဝဲဘျီကဲ ဘျီကဲ ပှၤလၢကဲစ့ထ့န့ၣ် ဒ်သိးလၢ တရူးန့ၣ်, တရူးလၢဟဲအိၣ်လၢကီၢ်ကၠီၣ်တဲၣ်န့ၣ် အအါလၢတၢ်အိၣ် နကွၢ်ဂၤခီၣ်ထံးခီၣ်လိၤန့ၣ် တမ့ၢ်လၢတၢ်ကအိၣ်တထံၣ်ဃီဘၣ်, ဟးယီဆါအီၣ်တၢ်, လီၤဆီဝဲဒၣ်တၢ်လဲၣ်တၢ်ကၤန့ၣ် အကဲလၢ အမၢလၢပှၤကဲစ့ထ့န့ၣ် တမ့ၢ်တၢ်ကစၢ်ဘၣ်, ဖးဝဲဒၣ်တဘျီတဘျီ ခံလၢပျၢၤဃာ်ဘၣ် စ့တဘၣ်ဘၣ်ခုၣ်ဒီးခုၣ်လီၤမး, တဘၣ်ဘၣ်ပှ့ၤအီၣ်တၢ်န့ၣ် ဘျုးလၢမံၤ, အီၣ်ဘျဲအီၣ်ဟ့ကလ့န့ၣ်, စ့တဘၣ်န့ၣ်ဘၣ်ဘျီန့ၣ် အီၣ်ဒီးဒိၣ်န့ၣ် မ့မ့ၢ်တီၢ်ခဲန့ၣ် တဘၣ်န့ၣ် အီၣ်တဂၤတဘျဲၣ်ဘၣ်, လၢဒီပီၣ်လၢဒီမၢဘၣ်ဂီၤ တမၢဘၣ်အီၣ်တဘျဲၣ်ဒီးကၠီန့ၣ်တဂၤ, တီၢ်ခဲတၢ်လီၤဆီ, အန့ၣ်နီၤ ဖးဘျီကဲ ဘျီကဲ ဘျီကဲ အန့ၣ်ဂီၢ်မညီ ပဘၣ်ဃ့ဖးတၢ်, ဘၣ်ဃ့ဖး, တဘၣ်ဆိကမိၣ်လၢ ခီလၢခံ ခီလၢခံ ဒ်န့ၣ်တဂ့ၤ, ဒီးတကးဒီး, တကးတကးဒီးန့ၣ် အံၤခါန့ၣ် ပတပီၢ်န့ၢ်မၤဘၣ်, တတဲမ့ၢ်မၤန့ၣ်ဂ့ၤ, ပတပီၢ်ဘၣ်ခီပညီ တကွဲးနီၣ်ကွဲးဃာ်တၢ်ဘၣ်, ပမ့ၢ်တကွဲးနီၣ်ဘၣ်ဒီး ပတိၢ်န့ၢ်ကီးညီနီၤ, ပှၤလၢတကွဲးနီၣ်ကွဲးဃာ်န့ၣ် တၢ်လၢတကွဲးနီၣ်ဘၣ်ခါန့ၣ် ဘၣ်ဘျီပတသ့ၣ်ညါယမီၤ မ့ၢ်ယပှဲၤပအိၣ်မုာ်ဆ့ၣ်ဂီၤဟါအံၤန့ၣ် ဘၣ်ဘျီ ပမုာ်အီၤပတၢ်အိၣ်မူ ပတကွဲးနီၣ်တၢ်ဘၣ်, ပန့ၢ်ဘၣ်တဝၢ်တနံၤန့ၣ် ပန့ၢ်ဘၣ်ဒ်လီၢ်, တနံၤန့ၣ် ပမုာ်အီၤဒ်လီၢ် ထီၣ်ဒီးတနွံ ပမုာ်အီၤဒ်လီၢ်တလါ, တလါတလါဒီး မ့ၢ်လၢလါဝဲကသ့ၣ်ညါပှၤအီၤ, က့န့ၣ် ပန့ၢ်ဘၣ်ပှဲၤန့ၣ်, ပမုၢ်အီၤပှဲၤန့ၣ်, အန့ၣ်ပသ့ၣ်ညါ, ပမ့ၢ်တကွဲနီၣ်ကွဲဃာ် ပတသ့ၣ်ညါမး, မ့ၢ်တသ့ၣ်ညါဒီးဘၣ်နီၤဒီး တိၢ်န့ၢ်အဂီၢ်, အခီပညီတတိၢ်န့ၢ်တၢ်လၢတၢ်မုာ်အတၢ်စူၤအစွဲအီၤဘၣ် မ့မ့ၢ်လၢ တၢ်လီၢ်တၢ်ကျဲလၢအကဲ အဂၤ ဒ်သိး หน่วยงาน องค์กร န့ၣ် ကဘၣ်မၤဝဲဘၣ်, အကဘၣ်ကွဲနီၣ်ကွဲဃာ်, ဒ်သိးပ ဟဲဟ့ၣ်လၢ်, ဒ်သိးပမၤဘူၣ်တၢ်န့ၣ် ပကွဲနီၣ်ဒီး တဂၤတဂၤ, ပှဲၤန့ၣ်ပှဲၤန့ၣ် ပဘၣ်အနုမောဒနာဂ့ၤ စံးဘျုးစံးဖှိၣ် ကမၢကဒီး ပမ့ၢ်ကဲဒ်သိးမုၢ်ဂၤဖါတံၢ်ဖံဖုလၢအအိၣ်ဒၢဒၢလၢလီၢ်, မုၢ်ဆ့ၣ်ဂီၤဟါန့ၣ် တကွဲနီၣ်ဘၣ်နီၤ, န့ၢ်ဘၣ်ဘၣ်ဘျီ လဲၤပံတၢ်လဲၤမၤတၢ်လဲၤမၤ လဲၣ်လဲၤမၤကၤ, န့ၢ်ဘၣ်ဝဲန့ၢ်ဘၣ်ဒီးမုၢ်အီၤ န့ၢ်ဘၣ်ဒီးမုၢ်အီၤ, မိၢ်ပၢ်ကြၢးဘၣ်တၢ်ဘၣ်တအိၣ်စ့ၢ် တလိၣ်လၢကွဲနီၣ်ဘၣ်, မ့ၢ်မ့ၢ်ကွဲနီၣ်ဒီးဂ့ၤအီၤ, မ့ၢ်ယပှၤလၢအဆါအီၤဒၣ်ဒ်သိးကးဝူတတီတီန့ၣ် ကဘၣ်ကွဲနီၣ်ဝဲဒၣ်, တနံၤ ဘၣ်ပှ့ၤဒၣ်လၢပှဲၤန့ၣ်, ပကိးလၢ บัญชีรายรับรายจ่าย အမ့ၢ်အိၣ်န့ၣ်ဂ့ၤအီၤ နကသ့ၣ်ညါလၢၤဘၣ်, တလါအဂီၢ် တနံၣ်အဂီၢ် စရူးဝဲလၢနံၣ် ပန့ၢ်ဘၣ်ဒ်လီၤ, မ့ၢ်ขาดทุนခီ န့ၣ် กำไรခီ ပူတုနခီ, အန့ၣ်န့ၣ် ပသ့ၣ်ညါန့ၣ် မ့ၢ်တမၤန့ၣ် ပတသ့ၣ်ညါဒီးမး, အန့ၣ်တၢ်ကွဲနီၣ်ကွဲဃာ်န့ၣ် ဒ်န့ၣ်ယဘၣ်ဘျီတဲ တၢ်လၢ မုာ်လၢပတိၢ်န့ၢ်ဘၣ်ဘျီ ပတိၢ်တန့ၢ်, တၢ်လၢတတိၢ်န့ၢ်ဘၣ် မုာ်လၢအသးပနီၣ်န့ၣ် လၢတိၢ်န့ၢ်ဂ့ၤကဆီ, န့ၣ်တၢ်ဆဲးအဲၣ်ဒ်န့ၣ်အိၣ်န့ၣ် ဘၣ်ကွဲနီၣ်ကွဲဃာ်, အန့ၣ် တၢ်တကွဲနီၣ်ဘၣ်န့ၣ် အကဲတၢ်တမံၤလၢပအဂၤ အန့ၣ်ဒီးတမံၤ နီၢ်တမံၤ, စဲးကးတကးဒီးန့ၣ် တဲဝဲဒၣ်ဒ်အံၤ, တၢ်လၢအလိၣ်ဒိၣ် တၢ်လၢအလိၣ်တဒိၣ် ပယဲၢ်ယဲၢ်တသ့ဘၣ်, တနီၤဖးတၢ်တသ့ဘၣ်. တၢ်ဘၣ်မံဘၣ်စၢ်န့ၣ် အလိၣ်တဒိၣ်ဘၣ်ဒီး ပပှဲၤ, ထံၣ်ပပှ့ၤဒီးပှ့ၤ, ထံၣ်ပတၢ်အိၣ်ဒီးတမိၢ်အိၣ်သး မ့ၢ်ကဒီးအဘျုးဒိၣ် ဘၣ်ဘျီန့ၣ်အိၣ်လံမ့ၢ်နီၤ, လဲၤထံၣ်တၢ် စးလီၤတၢ် လီၤဆီဝဲဒၣ်လၢတၢ်ခဲအံၤနီၤ, တၢ်ကူၣ်ပှၤအထုးဘၣ်သးန့ၣ်ရၣ်လီၤ. ကွၢ်ဒီး Face လၢ Line ပူၤန့ၣ် ဘၣ်ဘျီန့ၣ်န့ၣ် IG ပှၤ အခိၣ်သနၢ်တၢ်န့ၣ် ခိၣ်သနၢ်ဂ့ၤဂ့ၤဒီး ပဘၣ်ပှ့ၤ ဘၣ် စးလီၤဂီၤဒီး ပှ့ၤပှၤတၢၢ် ဟဲပှၤတၢၢ် ဘၣ်ဘျီဂ့ၤနီတဂ့ၤနီ ဘၣ်ဘျီတမုာ်အီၤ, ဘၣ်ဂၤလဲၤဟး လဲၤဟးလၢကးပူၤန့ၣ် လဲၤလၢဟၣ်လၢညါလဲၣ်န့ၣ် ထံၣ်ဒီး ပှ့ၤဂ့ၤစးလီၤတၢ်ကိးမံၤလီၤ. မ့ၢ်ကဒီးပကွၢ်အလိၣ်အိၣ်ဧါ ဘၣ်ဘျီ လိၣ်တဒိၣ်ဘၣ် ပှဲၤဒ်န့ၣ်လီၤလီၤ ပှ့ၤမုာ်သး သးအိၣ်ဂၤတဲ စးလီၤခီၣ်ဖံး ကလိၣ်လၢ်ဂီၤခီၣ်ဖံးဒီး ပှ့ၤခီၣ်ဖံးန့ၣ် ပညါတဒီဝဲဘၣ်, ဒီဝဲတဘျီဖးကဝဲဒၣ်ဒ်န့ၣ်, ပှ့ၤဝဲဒၣ်န့ၣ် ခုထီၣ်လၢ ခုလီၤလၢဖးဝဲဒ်န့ၣ်, ဖျီၣ်ခံဆ့ကါဘၣ်ဘျီန့ၣ် ခုထီၣ်ခုလီၤ, အန့ၣ်ပတီပှ့ၤတၢ်လၢအလိၣ်တဒိၣ်ဘၣ်, အဘျုးတအိၣ်ပှဲၤဆီဘၣ်န့ၣ်, အန့ၣ်ပတဲဒၣ် နမ့ၢ်ပှ့ၤတၢ်တမံၤဂ့ၤတကးဂ့ၤန့ၣ်, နကွၢ်ဂၤအဘျုးအိၣ်ပှဲၤကးလီၤ အဘျုးမ့ၢ်အိၣ်စၢ်ကးဆိထီၣ်ဆိထးပၤန့ၣ် အၢဂ့ၤ, အန့ၣ်တၢ်ကိးမံၤကိးကးဘၣ်ဘျီ, ပပှ့ၤအဘျုးတအိၣ်ဘၣ်, ပစးလီၤ, မ့ၢ်ကတန့ၢ်မုာ်အီၤဘၣ်, အန့ၣ်န့ၣ် လၢဂီၤစ့ဃၢၤလီၤက့ၤ, လၢဂီၤတၢ် ပမၤအီၤဒ်လဲၣ်ကလဲၣ် လၢအကကဲဘျုးကဲဖှိၣ်, လၢမုာ်သူၣ်မုာ်သးဘၣ်ကဲတၢ်မုာ်သးနီၤ ဘျီတၢ်မုာ်သး, မ့ၢ်ကဒီးတၢ်မုာ်သးန့ၣ် ကဘၣ်ကဲဘျုးကဲဖှိၣ်လီၤက့ၤနီၤမး, အန့ၣ်ပမုာ်အီၤ ကျိာ်မုာ်အီၤက့ၤ လၢအကဲဘျုးကဲဖှိၣ်လၢပကစၢ်အဂီၢ်ဂ့ၤဂ့ၤ, ကကဲဘျုးကဲဖှိၣ်လၢပကဃၢအဂီၢ်ဂ့ၤဂ့ၤဒီးဂ့ၤဂ့ၤဘၣ်, ဘၣ်ဘျီဟးဂီၤခီလီၤန့ၣ်, ဟးဂီၤခီလီၤခါန့ၣ်, တၢ်ကိးမံၤကိးကးန့ၣ် ပဘၣ်ဆိကမိၣ်ဒဲးဘၣ် ဆိကမိၣ်ယဲၢ်ယဲၢ် ပကိးနီၤဖး ဂ့ၤဧါ တဂ့ၤဧါ မ့ၢ်ဧါ တမ့ၢ်ဧါ သ့ဧါ တသ့ဧါ, အလိၣ်ဒိၣ်ဧါ အလိၣ်တဒိၣ်ဧါ, အန့ၣ်ကတၢ် သူအီၤစဲအီၤနီၤ, ပကျိၣ်ပစ့ စိအီၤဆှၢအီၤ တၢ်ဃၢတၢ်ဃီၣ်လၢပတၢ်ဒၣ်ဝဲ, မ့ၢ်ကဒီး မ့ၢ်အိၣ်လီၤဘၣ်ဂၤတဲအ့ ဒီးပတၢ်ဒၣ်ဝဲ ပဃုဒၣ်ဝဲ အန့ၣ်ခါန့ၣ်မ့ၢ်က့ မ့ၢ်ကဒီးပတဲဒ်န့ၣ်မ့ၢ် ကဲတၢ်ကတိၤမ့ၢ် မ့ၢ်လၢပဆိကမိၣ်ကယၤအီၤ လဲၤခါလဲၣ်လၢ အလိၣ်ဒိၣ်လိၣ်တဒိၣ်ဂ့ၤတဂ့ၤမုၢ်အီၤ, မ့ၢ်ကဒီး တဂၤဂၤစံးထံၣ်ဒၣ်ဝဲက့ လၢပကဘၣ်မုၢ်အီၤ ပကျိၣ်ပစ့ဒၣ်ဝဲနီၤ, အန့ၣ် တၢ်လၢအလိၣ်ဒိၣ်ဒီးတခါဒီး လၢပကဘၣ်ဆိကမိၣ်ထီဘိ တဲဒၣ် ကမၣ်ထီၣ်ဝံၤ တဟ့ၣ်လီၤဂ့ၤဘၣ်, တဂ့ၤမးဘၣ်. ပှၤကညီဘၣ်ဒီးနီၢ်န့ၣ် မၤထီၣ်ထဲအကမၣ်အီၤ, တသ့ၣ်ညါလီၤဂ့ၤဘၣ်. ကမၣ်တအိၣ်ဘၣ်န့ၣ် ဂ့ၤကတၢၢ်ထူၣ်, ပကဲစ့ထ့န့ၣ် ပကမၣ်တအိၣ်ဘၣ်, စ့ထ့တဲတဲန့ၣ်, မ့ၢ်ကစ့ထ့ဒီးခဲန့ၣ် စ့ထ့ကမၣ်အိၣ်, ပှၤလၢအကျိၣ်စ့အိၣ်ရၣ်, အတၢ်အိၣ်တၢ်စၢၤ မ့ၢ်ကဒီးကမၣ်ထီၣ်ရၣ်, အန့ၣ်ပကိးစ့ထ့မ့ၢ်တမ့ၢ်လီၤ. ကဲလၢစ့ထ့န့ၣ် နကမၣ်ထီၣ်ဒီးခုၣ်ထီၣ်ခုၣ်လီၤ. ကီးလၢစ့ထံယၣ်ကၠိနီၤဒီးမ့ၢ်ဒီးဘၣ်. အန့ၣ်န့ၣ် ကီၢ်ပညီကဲစ့ထ့ပှၢ်တၢၢ် တၢ်အိၣ်တၢ်စၢၤပှၢ်တၢၢ်န့ၣ် ကမၣ်တအိၣ်ဘၣ်. ပှၤလၢအကမၣ်ထီၣ် ကမၣ်ရၣ်ဝံၤတလီၤဂ့ၤဘၣ်အိၣ်န့ၣ် ဘၣ်ဂၤလီၤ, ဟးဃံဒ့ဘၣ်စ့ လီၤဂ့ၤတအိၣ်, အန့ၣ်အကဲတၢ်လၢ တဂ့ၤလၢပတၢ်အိၣ်တၢ်ဆိးဒီးယဘၣ်. မ့ၢ်တလိၣ်လိၣ် မ့ၢ်တဒိၣ်ဘၣ်ထဲထဲန့ၣ် ထးဘၣ်မၤထီၣ်ကမၣ်ဘၣ်. ဘၣ်ဂၤတဲ ကမၣ်မ့ၢ်တအိၣ်ဘၣ်န့ၣ် မဲာ်ဆှးတအိၣ်ဝဲ, ไม่มีหนี้ ไม่มีหน้า တဲဒၣ် မ့ၢ်လၢမဲာ်ဆှး, မ့ၢ်လၢပှၤထံၣ်ထီၣ်ပပၢၢ်ကြၢး, မ့ၢ်လၢပကွၢ်ပဂၤအံၤ ကဲပှၤတၢ်အိၣ်ဒံးမ့ၢ်, အန့ၣ်မ့ၢ်လၢပကွၢ်လီၤ, မ့ၢ်ဒီးကစၢ်ဒီး လီၤနးလီၤကျံၤ အန့ၣ်ခါန့ၣ် အကလိၣ်ကဒိၣ်တခါလဲၣ်နီၤ. အန့ၣ်ဒီး အန့ၣ်တမံၤ လၢကတၢၢ်, လၢကတၢၢ်မံၤတမံၤန့ၣ် ပတဲအခါ ပမၤဘၣ်ဆၣ်ဒ်သိး ပတအိၣ်, ပှၤကညီမၤသးဒ်သိးတၢ်အိၣ်န့ၣ်ဒီး အတၢ်တအိၣ်ဘၣ်, မၤသးဒ်သိးတၢ်အိၣ်န့ၣ် အတၢ်ဒ်တအိၣ်, ပှၤလၢအတၢ်အိၣ် မၤသးဒ်သိးပှၤဖှီၣ်နၤန့ၣ်, မၤသးဒ်တၢ်တအိၣ်ဘၣ်န့ၣ် ဒ်အတၢ်အိၣ်, မၤသးဒ်န့ၣ်က န့ၣ်ပှၤကညီဘၣ်နီၢ်နီၢ် အတၢ်တအိၣ်တစၢၤဘၣ် လၢမၤသးဒ်သိးတၢ်အိၣ်န့ၣ် အန့ၣ်ဆိကမိၣ်န့ၣ် အတၢ်တအိၣ်ဘၣ် ဒ်တၢ်တအိၣ်ဒံးဘၣ်ဒီး မၤသးဒ်သိး ချုးဘၣ်တၢ်ခံတဲဒၣ် ทันสมัย, တမံၤဒီး ทันสมัย တမံၤ ทันสมัย, တၢ်ကိးမံၤကိးကၢ်ဒီး အလုၢ်အပှ့ၤအိၣ်ခဲလၢာ်မး, ပှၤစီတၢ်အိၣ်ဒ်လဲၣ်ဒီး အိၣ်ဒ်န့ၣ်က့န့ၣ် အိၣ်ဒ်န့ၣ်လီၤ. တၢ်ကူတၢ်ကၤဒီး လၢမုာ်လၢစီၤစီၤက့ လီၢ်လံၤဖီၣ်ဃာ်တမၤဘၣ်, ယံာ်ဟီမ့ၢ်တအိၣ်ဒီးတမၤဘၣ်, ပှ့ၤဒၣ်ပှ့ၤတထဲအဂၤလၢ ပကိး အလုၢ်ဒိၣ်ပှ့ၤဃံလီၤ. မုာ်အတၢ်လၢ ပကိးလၢ အလုၢ်ဒိၣ်ပှ့ၤဃံအယံာ်ဟီအိၣ်, အန့ၣ်နမ့ၢ်မၤသးဒ်န့ၣ် နကဲစ့ထ့တစ့နီၤဘၣ်, နတၢ်တအိၣ်ဘၣ်, ပှၤကညီ ဒီးပှၤကညီလၢ အတၢ်အိၣ်သပှၢ်တၢၢ်န့ၣ် မုာ်အတၢ်တမံၤဂ့ၤကဂ့ၤန့ၣ် မုာ်အမ့ၢ်ပယကြၢးဘၣ်တၢ်ဘၣ် လၢအလိၣ်ဒိၣ်ဒိၣ်, ပယလိၣ်ဒိၣ်ဒိၣ်န့ၣ်ဘၣ်. တၢ်လၢတၢ်ဟဲစီၤန့ၣ် နဃိၣ်တချုးဘၣ်. နမ့ၢ်ဃိၣ်အန့ၣ်ဒီးနဖှီၣ်, နဃိၣ်ဒီးနးလီၤ. နမၤတၢ်အနံၣ် 10 န့ၣ် နဖးက့တစ့ဘၣ်. နမ့ၢ်ဃိၣ်တၢ်ဟဲစီၤအံၤန့ၣ် technology န့ၣ် နပှ့ၤတၢ်တမံၤ တၢ်တလါညါအံၤ စီၤပှဲၤဒဲး ကံဟီပၢၢ်ဒီးစီၤလီၤ. တုၤမးလၢပချုးတခံနီတဂၤဘၣ် ယပှ့ၤလၢမဲာ်ညါထု အိၣ်ဒီးတလါခံလါန့ၣ်ဒီး ပကိးလီၤကၢၢ်လံ, ပၢၢ်ဒီးလၢအစီၤတအူဒီး မ့ၢ် မုၢ်တီၢ်ပူၤမုၢ်တီၢ်ကးဒ်န့ၣ်ဆ့နီၤ နမ့ၢ်လိၣ်မ့ၢ်လၤနပှ့ၤ, အပၢတၢ်စီၤကွ့ၢ်ကွ့ၢ်, ဃိၣ်တချုးနီတခီဘၣ်. အန့ၣ်ပှၤလၢအဃိၣ်တၢ်လၢအဟဲစီၤစီၤမၤစၢ်ဒ်သိးတၢ်, ပကိးလၢ မ့မ့ၢ်တဲလၢအဂၤ တၢ်ကတိၤလၢတၢ်ပျီပူၤ ဒ်သိးပနၢ်ဟူဘၣ်လၢစိၤလၢကၠီၣ်တဲာ်တဲ ဘၣ်ကီ ဟဲစိၤန့ၣ်, ဟဲထီၣ်ဖးစးဒိၣ်ဖးစးထီၣ်န့ၣ်ကနီၤ ဟဲစိၤယၤ, ကခီန့ၣ် မၤစးလိၤစိၤလိၤစိၤဘၣ်လံ. ပတၢ်အိၣ်ဒံခီ မဲာ်နၤန့ၣ် မၤရၤလဲၣ်တဂ့ၤ, မၤလၢမဲာ်နၤလၢအၢ တၢ်မဲာ်နံၤမဲာ်အ့ တတိဒိၣ်တိကၠိ တၢ်တူၢ်လီခီဆၢ, အံၤခါန့ၣ်လၢမဲာ်လၢနၤဒံးကဂ့ၤခီ, မ့ၢ်မၤလၢမဲာ်လၢနၤလၢပတံထီၣ်ပပၢၢ်ကြၢး ပဂၤတၢ်အိၣ်တၢ်စၢၤန့ၣ် အလိၣ် အစူၢ်ထီၣ်စးထီၣ် တလိၣ်ဒီး လၢန့ၣ်က အန့ၣ်နီၤ ယမ့ၢ်ကဲတၢ်အဂၤ ဆိကမိၣ်ကယါဒၣ်တမံၤလၢအဂၤ တၢ်ဆၢကတီၢ်လၢ တၢ်တနံၤညါအံၤ တၢ်နၤညါအံၤ လၢပတဲစကံးစကီး တဲဆူညါနၢ်ပၢၢ် လၢတၢ် သူအီၤစွဲအီၤ, တၢ်သူအီၤစွဲအီၤလၢပအဂၤ မုၢ်အစုအပတအိၣ်မူမုၢ်ဆ့ၣ်ဂီၤဟါ, ပတၢ်အိၣ်ဧါ တအိၣ်ဧါ ဘၣ်ဘျီဒီး အတလိၣ်ရၤလဲၣ်, လိၣ်လၢပ အိၣ်မုာ်အိၣ်ခုၣ်တမီၢ်လီၤ, တၢ်အိၣ်မုာ်တၢ်အိၣ်ခုၣ် တၢ်အိၣ်တၢ်ဆိး မၤဒ်လဲၣ်လၢပ အိၣ်မုာ်အိၣ်ခုၣ် လၢတၢ်ပှဲၤဒီး ပတၢ်အိၣ်န့ၣ် ပစးလီၤကိးဂၤက့ၤ နီၢ်မညါဒီးစးလီၤ ဒီးစးလီၤလၢအမုာ်လၢအခုၣ် စးလီၤလၢအမုာ် စးလီၤအခုၣ် စးလီၤလၢ အဂၤဟဲဝဲဒၣ်လၢအဂ့ၤလၢအဘၣ်န့ၣ်ညါနီၤ, အန့ၣ်ဂ့ၤ အဒီးတၢ်ဆၢကတီၢ် 8 နၣ်ရံၣ် 38 နၣ်ထံလံ, ဒီးဆၢကတီၢ်တနံၤညါအံၤ တၢ်ခဲမုၢ်ကစူၤလီၤရံၣ်ရံၣ် တၢ်ဘၣ်လၢကစူၤဝဲဒၣ်မုၢ်ဆ့ၣ်မုၢ်နီၢ်လံက့ၤကါ, လၢတၢ်စူၤခါလံ ထံကအိၣ်နီၤလံက့ၤ, လၢတၢ်ဆၢကတီၢ်ညါအံၤ နဂၤတကတိၤဒိၣ်တိၤကၠိ ဒ်လဲၣ်ကလဲၣ်စဲးအီၤ ဒီးဆၢကတီၢ်ဒီး 28 နၣ်ထံဒံး, တၢ်ညါဆိကမိၣ်ဒီးတဲတၢ်ရၤလဲၣ်လၢ တုၤဝဲဒၣ်ဆၢကတီၢ် 9 နၣ်ရံၣ်ဒီး 9 နၣ်ရံၣ်လီၤ 9 နၣ်ရံၣ်ဒီး မၤလီၤဖံးလီၤမၤဂ့ၤအီၤတံၢ်ဃီလီၤ. တၢ်ဆၢကတီၢ်တၢ်နၤညါအံၤ ဒ်သိးအဂၤန့ၣ် တဲဂ့ၤနၤန့ၣ် အဆၢညါအံၤန့ၣ် ဘၣ်ဘျီ တၢ်စူၤလီၤခါအံၤန့ၣ် တၢ်စူၤလီၤအစီခိၣ် အဂၤ မ့ၢ်လၢဘၣ်တမုာ်ဧါ, အံၤန့ၣ်မၤဒၣ်တၢ်ဘှံစး လၢဘှံစီၣ်ဘှံဟဲတဂီၤခီ, လၢဘှံစီၣ်ဘှံ ပူလၢဂီၤလံအီၤအံၤ, အဂၤနါဒ့ပူၤဆံၣ် ကဲထီၣ်ဝဲတၢ် ပကီ ပလိၤပစီၣ်န့ၣ် အမ့ၢ်တၢ်ဟးစုအသးန့ၣ် အမၤသးဒ်န့ၣ်, ပကီ အလၢဒိကၤ အဆီကလဲၤအသး, လၢဒိကၤဆီကလဲၤအသးတၢ်ဒီး အမၤဝဲသးဒ်န့ၣ်, အန့ၣ်ဒီး ပပလီၢ်ပဒီ ပလီၢ်ကၢ်လၢတၢ်ကၠိခါအံၤနီၤ တၢ်ကၠိခါန့ၣ် ပဘၣ်ပလီၢ်ပဒီ တၢ်ဘျုးလၢမံၤဘျုးလၢကၢ် ဒီးကၠီဝဲဒၣ်လၢတၢ်ဖိဃံဖိဃာ်အံၤအီၤ, တၢ်ဖိဃံဖိဃာ် ပံကၠိ, လိၣ်ဒိၣ်ဒီးပံကၠိ, ပံကၠိတနီၤအမ့ၢ်တၢၢ်အံၤလၢ မ့ၢ်ဒီးတၢၢ်ခါဒီးထီၣ်ခါဒီး ထီၣ်ဂ့ၤကဆီ တၢၢ်ဘျုးလၢမံၤဘျုးလၢကၢ်ဒီးတၢၢ်တခဲန့ၣ်တၢၢ်ရၤ, တၢၢ်ဃုသါလၢအဂီၢ် တၢၢ်အဂီၤဖိလၢအဂီၢ် တၢၢ်စူၤလၢအဂီၢ် ညါလၢသ့ၣ်ညါလၢၤဘၣ်. အန့ၣ်ဘၣ်ပလီၢ်ပဒီတၢ် လၢတၢ်စူၤခါမ့ၢ်ဂုၢ် ဒၣ်ဘီတဲကျဲ ဘျုးလၢမံၤဘျုးလၢကၢ် လၢ တၢ်စူၤခါအံၤ ဘၣ်ပလီၢ် နဂၤတမိၣ်တိဒိၣ်တိကၠိ โทรศัพท์ ဃီပှၤစ့လၢ เบอร์โทรศัพท์ 089 955 0219 089 955 0219 လၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ ဆၢကတီၢ်ဂ့ၤနၣ်ရံၣ် 20 ဆိကမိၣ်ဒီးနံၤညါအံၤ တတဲတၢ်ပူၤကဂ့ၤလၢ်လၢ် တုၤခွံနၣ်ရံၣ်ဒီးပ့ၤလီၤ လၢနံၤညါအံၤ အိၣ်ဘှံးအိၣ်သါခီက့ၤ လၢဝဲနံၤပအိၣ်လါစံ အိၣ်လါစံ လၢဆိကမိၣ် အါနီၤဒီး ကအိၣ်ဘှံးအိၣ်သါ ဖံးတၢ်မၤတၢ် ဒီးဘၣ်အိၣ်ဘှံးအိၣ်သါလၢ ပအိၣ်တ့ၢ်အိၣ်လါ လၢဂီၤနံၤ ကိးမုၢ်နံၤဂီၤဟါ ပမၤတၢ်တမ့ၢ်ကဒီး တၢ်ဆၢကတီၢ် ဒီးပဘၣ်လူၤဒီးက့ၤနီၤ ဘၣ်ဂၤလူၤ မ့ၢ်ကဒီး မ့ၢ်တဲဖျံးတၢ်နံၣ်ညါန့ၣ် တဖျံးဘၣ်နီၤ တဖျံးဧါ အတနီၣ်ဘၣ် အတချ့ဘၣ် ဘၣ်ဂၤတဲနီၣ်နီၣ်ကီ ပတခးဘၣ်စးဒံးဒီး လီၤစးန့ၣ် အိၣ်ဂ့ၤတလါက တတုၤတလါလၢၤက့ဘၣ် လါပှဲၤကလါစံလိၣ်ဂီၤ ဝံၤဒီးထီၣ်ဒီး အိၣ်ဂ့ၤဖးဖီလာ်နီၤနီၤ ဘၣ်အိၣ်ဒံးဖးဖီလာ်မ့ၢ် အိၣ်ဒံးဖးဖီလာ် တၢ်ဆၢကတီၢ်လၢ တုၤခီပစး โทรศัพท์ ဟဲဂီၤတကစးယၤ တူၢ်လိာ်ခီဆၢ နီၢ်ပတံၢ် ဝံထံဆူၣ်တဂ့ၤလၢ တနၢ်ဟူနတီၤလၢ ဖုၣ်နၢ်ကၠီလၢသီတဟါညါ ဒ်န့ၣ်နၤ နလဲၤဃံန့ၣ်ဖျီ နလဲၤဃံလံန့ၣ် ဝံထံဆူၣ်အဒိၣ်တလၢ အဒိၣ်တအိၣ်ဒံး ဝံထံဆူၣ်ဖိကဲ အိၣ်ဒၣ်ဖိစၢ်န့ၣ် အိၣ်ဒၣ်ဖိစၢ်ဖိန့ၣ် တၢ်လၢအဒိၣ်န့ၣ်တခါန့ၣ် အဒိၣ်တန့ၢ် ဟဲဆီၣ်ဒီးလဲၣ်န့ၣ် ယနမၤ ဖိစၢ်လါဘၣ် အလီၢ်တကျၢၤစးဒီး တကျၢၤစးန့ၣ် ကစဲးဖးဒိၣ်က့ၤလဲၣ် မၤတပူၤတဂီၢ်လၢ မၤဂဲၤလီၢ်ဖံး မၤဂဲၤလီၢ်မၤဂ့ၤ ပမၢဒီးတိၢ် မၤယက့ၤပှၤပူၤလၢ်ပူၤလၢ် ကဲကိးဝဲဒီးပှၤပၢ်က့ၤ မၤလၢဖးဒိၣ်ယၤလီၤဆီက့ၤ မၤလၢဖးဒိၣ်ယၤ မ့ၢ်ဘီမၤန့ၣ်ဒီးအဒိၣ်တ ဖးဒိၣ်န့ၣ်တန့ၢ်မၤလီၢ်ဒီးန့ၣ် မ့ၢ်လၢလီၤဂီၤ တၢ်ဘျုးနီၤ န့ၣ် တံၤကၢ် တခါလၢဝံထံဆူၣ်နီၤ မ့ၢ်ယဆံးဝဲန့ၣ်ဒီးဒ်န့ၣ် ဘၣ်မုာ်အီၤစ့က့ၤန့ၣ် မုာ်အီၤမ့ၢ်စ့ဒီး ဘၣ်နီၤမုာ်အီၤစၢပီစ့နီၣ်က့ၤဧါ တၢ်ကိးမံၤကိးကၢ်ဟးဂီၤစ့ဒီးက့ၤ မုာ်အီၤမုာ်အီၤဒီးဟးဂီၤ ဘၣ်ဂၤမုာ်အီၤမ့ၢ်စ့ဒီးကီၢ်စံၣ်တကဲ ဘၣ်ဂၤမုာ်အီၤစ့ကဲ မ့ၢ်ယဒီး ပပှ့ၤဒၣ်ဒ်န့ၣ် ဘၣ် အဘၣ်န့ၣ်အတီ ဘၣ်ဃးတဘၣ်န့ၣ်အတီဒီး ဟးဂီၤညီကီၢ်ခံ ဘၣ်ခါတဂ့ၤ န့ၣ်ဒီးတလီၤဂာ်လီၤစၢ်က့ၤဘၣ် ဒီးလဲၤတဲာ်လၢတၢ်ကန့ၢ်ဘၣ် ကိးလၢဂၤဒီးဘၣ်ဖံးဘၣ်မၤတၢ်ကိးဂၤနီၤ ဘၣ်မ့ၢ်တဲလၢတၢ်မၤ ဟ့ၣ်လၢ တဂၤတဂၤမၤဒၣ်ဝဲတၢ်ဖံးတၢ်မၤ ယလၢထီၣ်ပှဲၤထီၣ် ပကစးတၢ်ဖံးတၢ်မၤဒၣ်ဝဲ တဂၤဒီးတဂၤ တဂၤဒီးတဂၤ လၢပတၢ်အိၣ်မူမုၢ်ဆ့ၣ်ဂီၤဟါ ကိးဂၤဘၣ်မၤတၢ်လီၤနီၤ. မ့ၢ်ဒီး မၤအိၣ်ဘှံး မၤအိၣ်ဘှံးနီၤ မၤ တကဲဒီးအိၣ်ဘှံး အိၣ်ဘှံးအိၣ်စါ မၤကဲဒီးမၤ မ့ၢ်တဘၣ်မၤလၢ မၤန့ၢ်ဆူၣ်မၤန့ၢ်လဲၤဘၣ်. မ့ၢ်ကီၢ်စးဘၣ်မၤအိၣ်ဘှံးအိၣ်ဘှံး အန့ၣ်နံၤညါပတဲနၤဘၣ်ဃးလၢတၢ်ဖံးတၢ်မၤ တၢ်ဖံးတၢ်မၤ ฤดูกาล တၢ်ဆီကလဲၤအသး ပမၤဒ်လဲၣ်ကလီၤ လၢပမၤတၢ်အိၣ်မုာ်အိၣ်ခုၣ် ပကမၤမုာ် ပတခရံာ်ဒီးတၢ်မၤဘၣ် တခရံာ်ဒီးတၢ်အိၣ်တၢ်ဆိးဘၣ် ပမၤပသး တဲဒၣ်မၤပသးကယီကယီ မုာ်မုာ် တၢ်လၢပမၤပသးမုာ်မုာ်န့ၣ် ပမၤဒ်လဲၣ် ခီပညီဝဲဒၣ်အဂၤ လီၤဆီဝဲဒၣ်ဒီးတကွၢ်လီၤသူၣ်ကွၢ်လီၤသးန့ၣ် အတိစၢၤပှၤဖးဒိၣ်ယံၤ တၢ်ကစၢ် ကစၢ်ထီၣ်ကစၢ်လီၤ အိၣ်ဒီးကစၢ်တနီၤ ကစၢ်ထီၣ်ကစၢ်လီၤ ဘၣ်လီၤပအိၣ် ပနၢ်တၢ်မၤမ့ၢ်တအိၣ်ဘၣ်န့ၣ် ပခရံာ်ဒီးတကး မၤတၢ်ရၤဒီးပခရံာ်ဒီးတကး ပညီယၤ အန့ၣ်ဟ့ၣ်လၢပ အိၣ်ဒီးပကစၢ် ပမ့ၢ်အိၣ်တဂၤမး ပတၢ်မၤမ့ၢ်တအိၣ်ဘၣ် ပဘၣ်ကွၢ်လီၤ သူၣ်ကွၢ်လီၤသးတနီၤ အဃိဒီး မုၢ်လၢပတၢ်မုာ်လီၤတခါဒီးန့ၣ် ခီပညီဒီး ပမ့ၢ်အိၣ်တၢ်လီၢ်တတီၤဂ့ၤတတီၤဂ့ၤလၢ အအိၣ်ဒီးပတၢ်ဆိကမိၣ်ရး ဘၣ်လၢပအဂၤ တၢ်တိၢ်နီၣ် တၢ်ကီတၢ်ခဲရးဒီးပဘၣ်စုကၠီစုသး ပကဟး ဟးကၢ်ဃၢၤ ဟးဆူကၢ်ဃၢၤ ပမ့ၢ်ဟးထီၣ်ဟးလီၤန့ၣ်ဒီး ဒ်သိး အကစုၣ်စပီထီၣ်က့ၤန့ၣ် စပီထီၣ်က့ၤ ကစုၣ်ထီၣ်က့ၤ ဒီးမုၢ်လၢ ပတၢ်အိၣ်မူဒီးမုာ်ထီၣ်က့ၤ ပမ့ၢ်လဲၤဒၣ်န့ၢ်ပူၤလဲၤန့ၢ်ပၤထီၣ်ဟးထီၣ်ဟးလီၤတၢ်ဒီး ပတၢ်ဆိကမိၣ်ဘၣ်မံၤဘၣ်ကၢ် အဟးစုၣ်အသးလၢအဂ့ၤန့ၣ် နအိၣ်တတီၤလီၤလီၤ နနၢ်ဟူတၢ်တမံၤလီၤလီၤ ဘၣ်ဘျီန့ၣ် အကဲတၢ် တမုာ်သူၣ်မုာ်သးဘၣ်. ပမ့ၢ်ဟးထီၣ်ဟးလီၤလၢကၢ်ဃၢၤတၢ်ဒီး မုာ်သူၣ်မုာ်သး တၢ်ဆိကမိၣ်ဆိကမိၣ်မုာ်ထီၣ်ဝံၤဘျီဒီး န့ၣ်ဘျီဒီးပက့ၤ အိၣ်က့ၤလၢပလီၢ်ပဒၢပလီၢ် ဒီးဆိကမိၣ်မၤက့ၤဒ်သိး တၢ်လဲၤဂ့ၤတကဲက့ၤ အန့ၣ်တမံၤ အဃိဒီးတမံၤဒီးန့ၣ် မုၢ်လၢပအဂၤ မုၢ်လၢပ အိၣ်ဒီးမဲာ်နံၤမဲာ်အ့ ပကတဲနံၤကီၢ်ကးတၢ် တဲစကံၢ်တဲစကီး လီၤဆီဒၣ်ဒီးတၢ်တဲနံၤတဲအ့ မုၢ်ဆ့ၣ်ဂီၤဟါပအိၣ်န့ၣ် မ့ၢ်တဲပဘၣ်ဖံးတၢ်မၤတၢ်မး မၤစကံၢ်မၤစကီးန့ၣ် တဲနံၤဒီးတၢ် တဲနံၤတၢ် ကီၢ်ကးတၢ် တဲနံၤတၢ် လၢတၢ်နံၤန့ၣ် အမုၢ်လၢပ ပကီပလိၤပယီၢ် ပသွံၣ်ပထံ လဲၤဝဲဒၣ်ဂ့ၤ လဲၤဝဲဒၣ်မုာ် မုာ်ထီၣ် အမၤသးဒ်န့ၣ်နီၤ. အဃိတကးဒီး ထိလၢစးဖဲတစဲးဒီး အတူၢ်လီၤခီဆၢ ဒ်လီၤ ပျၢ်ယတၢ်သးခုလၢ ကါကၠီစူၤဖးထးလၢ ဘၣ်နါန့ၣ်လံ, ဒ်လဲၣ်, ဘၣ်နါနၢ်လံ, ဘၣ်နါနၢ်လံ, ဟါ, ဘၣ်နါနၢ်လဲၤလၢကၠိဘီကၠိဝဲကၠီလၢပျီဒိၣ်, ဘၣ်နါနၢ်လဲၤ, ကါကၠီစူၤဖးထးန့ၣ်, ကွၢ်ဃုာ်အခီၣ်ထံး အိၣ်ဝဲအိၣ်လဲၣ် လၢဖီ ဟဲကီးခဲခီတကဲးနီၤ, ဆူညါအံၤ မ့ၢ်ကစူၤလီၤရံရံဒီး ဘၣ်နါနၢ်လဲၤဒီး ဘၣ်တလဲၤဝဲဒီးခဲ, လဲၤတဘၣ်ဒီးခဲ, အတူၢ်လီၤခီဆၢ, လီၤလဲၤပာ်လီၤ, နၢ်ဟူဧါ, တနၢ်ဟူတၢ်ဘၣ်အံၤ, နတတိၤတၢ်ဘၣ်ခွါ, နၢ်ဟူလံ အိၣ်ဖျီၣ်, ဒ့ၣ်ဃ့ခံဂၤ, နအိၣ်ဒ့ၣ်ဃ့ခံဂၤ, ဟါ, စံလံခံဂၤ, လၢစံလံခံန့ၣ်ထိးမးနီၢ်ခီၣ်နီၢ်ခဲန့ၣ် လၢတိခိၣ်ဒ့ဘျီ, မဲၢ်လါနီၢ်, အီ လၢမဲၢ်လါနီၢ်နီၤ, အီ ဘၣ်ညါလဲၣ် ကိးဝဲဘၣ်ညါလီၤ, ဟါ, ဘၣ်ကရံခံ, ကရံခံ, ဘၣ်ကရံခံ, အီ ဒီးစဲးဂ့ၤက့ၤနုၤ နကအိၣ်လၢန့ၣ်, ကနၣ်ခီမီဂီၢ်န့ၣ် ထိးဘၣ်လၢတိခိၣ်ဒ့ဘျီဂၤအံၤ, ထိၣ်ဃံလံ, ဒ်န့ၣ် ကီၢ်ဘျီဒီး အိၣ်လၢ ห้วยเฮี้ยะ ဂ့ၤ ห้วยห้อม ဂ့ၤ စူၤခုစၢ်ခု တၢ်စူၤဝဲကလၢနစံၣ်နခီန့ၣ်, စူၤလၢက, မၤစံၣ်စူၤဘုလံဧါ, လၢမုၢ်ကၢ်ခီန့ၣ်န့ၣ် ဂ့ၤလံ, စူၤခုစၢ်ခု တၢ်ဘျုးတၢ်ဖှိၣ်, မုၢ်နီၢ်နံၤညါ, တၢ်အိၣ်လၢ บ้านสรีคี နီၤ, บ้านสรีคี ตำบลสรีคี อำเภอแม่ลาน้อย စရီခံ, အိၣ်ဒီးမ့ၢ်တစံၣ်ဒီးက့ၤ လဲၤဘၣ်နီတခီဘၣ်, แม่ลาน้อย အမ့ၢ်ခါန့ၣ် စလီခံ အဝဲစရီခံ, စလီခံအိၣ်ဒီးတီနီၤ စလီခံလၢခိၣ်ယီမနီၤန့ၣ်တီနီၤ, အန့ၣ်လၢစရီခံဒီး စရီ ခံ แม่ลาน้อย ဒီး, ဒ်န့ၣ် ลาน้อย, ဖးစံဒီး တမ့ၢ်တၢ်ဘူးကဒီး, နတဲဆဲးဂ့ၤဒီးက့ၤ, လီၤတံၢ်ကျါနီၤ, ဂ့ၤလံဂ့ၤလံ စူၤခုစၢ်ခုလၢ, နဂီၢ်မီၢ်လၢနၤဂၤလီၤ အဃိခီၣ်ထံး, ဂီၢ်မီၢ်လၢဆွဲလူၤတၢ်လ့, တၢ်လ့ဧါ, ပျီဒိၣ်ဖဲန့ၣ် စးတီၢ်မး စးတီၢ်ဘိဟဲ န့ၣ်ဂီၢ်မီၢ်ဖဲလဲၣ်, ဒီးနဟဲဟးအီၣ်ဂီၢ်စၢၤ လၢခံလၢလာ်ဒီး, မ့ၢ်ဟဲဟးအီၣ်နဂီၢ်မီၢ်ဒီး ဟဲဟးအီၣ်ဂီၢ်ဒီးပှၤ မ့ၢ်သးပှၢ် သးဃိလီၤတပီပံာ်ပီဃိလၢ, တီၢ်ခဲန့ၣ် နံၣ်ပှဲၤနံၣ်လံလီၤ ဖုဧါ ဖါတံၢ်ဧါ, နနံၣ်ပှဲၤနံၣ်လံလီၤ, 66 ဘီဆံဟီ, 66 ဒံးဒီးဘီဒံးဧါ, တပှၢ်လၢဘဲ, မ့ၢ်ပလဲၤဒဲးယီၤ, ဘီပလဲၤဒဲး, ဆူၣ်ချ့အိၣ်ဒံး, สบายดี, ဟးကဲဒံး, အန့ၣ်လၢတၢ်ဆၢ, စးတီၢ်ဝဲန့ၣ်အဖိပှဲၤလီၤ, နဂၤလဲၣ် စးတီၢ်လၢပျီဒိၣ်န့ၣ်အဖိပှဲၤလီၤ, စးတီၢ်ဂၤဒီးနဂၤလဲၣ် ယဆိကမိၣ်, စးတီၢ်ဂ့ၤန့ၣ်အဖိပှဲၤလဲၣ်, ယတသ့ၣ်ညါက့ၤဘၣ်န့ၣ်ဂၤန့ၣ်, နကိးအမံၤန့ၣ် ယတပာ်သ့ၣ်ညါပမံၤနီတက့ၢ်ဒီးဘၣ်, ဘူဟဲဒၣ် ယတသ့ၣ်ညါက့ၤဘၣ်, ဆွ့လူၤဝဲ မၤယၤဆွ့လူၤ, ဆွ့လူၤအအိၣ်လဲၣ်တီလီၤ, ဆွ့လူၤဖးချ့ဘုပူၤလံညါန့ၣ်, ဖးချ့ဘု, ပသးပှၢ်မံၤ ယတပာ်သ့ၣ်ညါဘၣ်ဖုဧၢ, အန့ၣ်ဒီးသးခုတၢ်ဘျုးနီၤ ဖုနီၤ ဖါတံၢ်ဧါ, ဖါတံၢ်ဧါ, ပသးခုရၣ်န့ၣ်ညါန့ၣ် တိဒိၣ်တိကၠိပှၤအိၣ်လၢမဲာ်လးနီၤ မ့ၢ်တၢ်ဘူးတၢ်တံၢ်, บ้านสรีคี, တၢ်ဘျုးတၢ်ဘျုး, န့ၣ် ဖါတံၢ်လၢ စရီခံ, ကိးဝဲစရီခံ မ့ၢ်စရီခံန့ၣ် စရီခံ, စရီခံ, လၢမဲာ်လးနီၤဒီး မ့ၢ်တၢ်ဘူးဘူးဒီး, န့ၣ် ဆဲးလီၤလဲၤဒီးလၢန့ၣ်ဒီးတတီဒီးက့ၤ, ဒီးက့ၤ ဘျုးက့ၤပှၤန့ၣ်ညါ စူၢ်ခုသးခု လၢအဂၤ ဖါတံၢ် တိဒိၣ်တိကၠိပှၤ နီၢ်မူခိၣ်ဘၣ်တဲဘၣ်ဃးလၢတၢ်ဖံးတၢ်မၤ, တဲဘၣ်ဃးလၢတၢ်အိၣ်တၢ်ဆိး, နီၢ်ပအိၣ်ဆိးမုၢ်ကၠီ မၤဒ်လဲၣ်ကလဲၣ် ပကအိၣ်မုာ်အိၣ်ခုၣ်, န့ၣ် မၤလၢစီၤ ထိလၢစီၤ, ယလဲၤကိးဘၣ်ဖံဝံသးစူၤ, လၢထိလၢစးဒွဲ လဲၤကိးဘၣ်လၢအဂၤ အဝါစဲးခါ, ဝံသးစူၤ ထိလၢစီၤ ထိလၢစီၤ တလၢက့ဒံးဘၣ်, အဝဲမူခိၣ်ပထိအဂၤလီၤဒီး ပကိး လဲၤကိးဘၣ်လိာ်ကမၣ်, ကိးလိာ်ကမၣ်, တၢ်အိၣ်တၢ်ဆိးန့ၣ်နီၤ, တဲမူခိၣ်ဘၣ်ဃးလၢအိၣ်ဒီးမဲာ်နံၤမဲာ်အ့, တဘၣ်ဆိကမိၣ်တၢ်ရၢ, ဒီးအီၣ်ကမျၢ်ကဲတနီၤဖံးတၢ်မၤတၢ်ဒိၣ်ဒိၣ်ဆံးဆံး, နၢ်ဖျၢၣ်ဖျၢၣ်မတၤမုၢ်နီၤ တဘၣ်ခရံာ်ဘၣ်, ခရံာ်ဒ်နး ဆိကမိၣ်ရၢတဂ့ၤဘၣ်နီၤ, မုာ်မုာ်ခုၣ်ခုၣ် တိဒိၣ်တိကၠိနီၤ မၤလၢစီၤဒီးမူခိၣ်ဂၤနဂၤလီၤ, ထိလၢစီၤ ထိလၢစီၤဒီး 0899550219 တကံၢ်ကိးဖံးပဲနီၤ, ဒီးဆၢကတီၢ်ဝဲစဲးနၤထံလီၤ န့ၣ် ပယကကိးလၢအဘၣ်ထံ, တူၢ်လီၤခီဆၢ สวัสดีครับ ผมคนไทยคนเมืองครับ อ๋อ คนเดิมเนาะ คนเดิมเนาะ ครับ คนเดิมครับ วันนี้ฝนตกแล้วเนอะ ทางวัดจานเพชรนะ ทางแม่ริมนี่ยังอ่อยๆอยู่ครับ แม่ริมก็ อ๋อ อ่อยๆเนาะ เหมือนกันเนาะ ครับ โอ้ วันนี้ได้ ม่วนขนาดเลยครับ วันนี้ได้อู้ได้จ๋าหลายตี้หลายตาง ก็ม่วนดี ม่วนดี ครับ ม่วนขนาดเลย ดีแล้ว ดีแล้ว นั่นก็คือ เฮาอยู่ก็อยู่แบบม่วนๆ เนาะ บ่ต้องเครียด บ่ต้อง ม่วนขนาดเลย ดีแล้ว ดีแล้ว อนุโมทนา กำลังใจนี่ก็ สาธุ สาธุ ขอบคุณเจ้านักเด้อ โยมเด้อ สวัสดีครับ เจริญพร ญาติโยมจากแม่ริมเนี่ย แม่ริม လၢခူလၢဝ့ၢ်ဝဲန့ၣ် အဂၤကနၣ်ဝဲဒၣ်က့ တိဒိၣ်တိကၠိပှၤက့ ဒီးအဂၤ စူၤခုစးခု နီၤ ဘျုးစံဖှိၣ် လၢအဝဲဒၣ် တိဒိၣ်တိကၠိပှၤ နီၤ တၢ်ဆၢကတီၢ်လၢတၢ် တနၤညါအံၤ ဒီးခဲဒီး အဂၤတၢ်ဆၢကတီၢ်အိၣ်ဂ့ၤ 4 နၣ်ထံလီၤ 4 နၣ်ထံ ဒီး မ့ၢ်တိဒိၣ်တိကၠိအိၣ်ဒံးဂၤဂၤ တနံၤညါအံၤ ပတံၢ်ဂၤဒီးစးထီၣ်ပှၤဃံဒီး ဘၣ်ဘျီပတန့ၢ် ကၠါစံၣ်အဃိလီၤလၢ ကၠါဒ့ခံ အတူၢ်လီၤခီဆၢ လဲၤပာ်လီၤ ဟဲလို ဖဲခူ လီၤ အတိဒၣ်စလံခ့ ကဲရံခ့ကီၢ်ဂၤန့ၣ် အမံၤနဂၤလဲၣ် ကဲကၠါဝဲတ့ၢ် စၢ်ပနီၢ်ကၠါဒီးအမံၤဒီး နစံၣ်ညါ အတ့ၢ်ဘိဟဲတခါခီယီၤ ကနၣ်ဝံထံၣ်ယိၣ်ဂၤ အမိၢ်ခီအကၠါ